ကဲ ဟါလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 1 သီလံ, 2026, နုာ်လီၤဝဲဒၣ်လၢခံလါတလါလံနီၤ. တနံၤညါအံၤဒ်ပှၤတၢ်ဂၢၢ်ဒိၣ်မးနီၤ, တၢ်ဂၢၢ် snow လီၤတစဲးစဲးလၢယအိၣ်ဖဲအံၤန့ၣ်နီၤ. မဟါကတနံၤဒီး ယဖိခွါသ့ၣ်လဲၤမၤန့ၢ်ဝဲဒၣ်ထွံၣ်ခံဒုမးနီၤ. အသ့ၣ်သးလီထွံၣ်ညါနီၤ, ယတဲအဝဲသ့ၣ်လၢယကွၢ်ထွဲထွံၣ်တသ့ဘၣ်နီၤ, ထွံၣ်န့ၣ် တၢ်ဖံးတၢ်မၤအါညါမးနီၤ, ယတဲအဝဲသ့ၣ်ကန့ၣ်နာ်က့သ့ၣ် ဖိသၣ်နီၤ သးလီဝဲဒၣ်ထွံၣ်ဒီး ယသုနံၤသုသီန့ၣ် တဘျီဝံၤတဘျီ Andrew ဖိသၣ်ခါန့ၣ်တဲအီၤလၢ နဆံးတလၢဒ်နကွၢ်ထွဲထွံၣ်တသ့ဘၣ်နီၤ. အဒိထီၣ်စဲးအီၤဒ်န့ၣ် ဘၣ်ဃးဒီးလၢပဟဲက့ၤထီၣ်အိၣ်လၢ အဝဲမ့ၢ်ပအိၣ်ဖဲအံၤဒီး ပအိၣ်လၢ apartment ဒီး ယတဲအီၤ ပအိၣ်လၢ apartment ပဘုၣ်ထွံၣ်တသ့ဘၣ်နီၤ, တဲနမၤတၢ်ခါအံၤဒ်တန့ၢ်ဘၣ်လၢထွံၣ်နီတဘျီဘၣ်နီၤ. အဃိန့ၣ် မဟါကန့ၣ် လဲၤမၤန့ၢ်ထွံၣ်လၢ Wisconsin နီၤ, ဟဲက့ၤကၠီၣ်ဝဲဒၣ်ထွံၣ်ခံဒုန့ၣ်နီၤ. အဃိသတးန့ၣ် ပှၤမၤဒီးထွံၣ်မ့ၢ် က့လၢာ်က့လီၤဘှံးက့နီၤ, နာ်က့သ့ၣ် မၤအါထီၣ်န့ၢ်အဝဲသ့ၣ်တၢ်မၤမးနီၤ. ကဲတဟါညါအံၤန့ၣ် တမ့ၢ်ဝဲဒၣ် ယကတဲပျးသုထွံၣ်ခံဒုအဂ့ၢ်ဘၣ်နီၤ. ယကတဲဘၣ်ဃးဝဲဒၣ် tax အဂ့ၢ်အကျိၤ, ဒီးယသ့ၣ်ညါဝဲဒၣ်လၢပှၤလဲၤဒိးအ tax ဝံၤဒီဒူၣ်လံနီၤ. အဝဲတနံၤယလဲၤလၢအဝဲန့ၣ် ကၠီတဂၤလၢအဒိးအ tax အရူန့ၣ်မးနီၤ, ယထံၣ်ပှၤဟဲဒိးအ tax ပှဲၤပှဲၤမးနီၤ. မ့ၢ်ယၤဒ်ဆိကမိၣ်ဒ် ယ tax အလံာ်ဆၢန့ၣ် တဟဲတုၤခဲလၢာ်ခဲဆ့ဘၣ်နီၤ. ယတၢ်န့ၣ် အဘ့ၣ်အါဘၣ်အဃိန့ၣ် ယဘၣ်က့ၤထၢဖှိၣ်က့ၤဝဲဒၣ်တခါတခါတခါနီၤ. ဒိးဘှဲဘှဲလီၤနီၤ အဝဲတၢ်ဒ်နီၤ. ကဲ တဟါညါအံၤန့ၣ်နီၤ ဘၣ်ဃးဝဲဒၣ်လၢ tax အဂ့ၢ်အကျိၤန့ၣ် တနံၤညါအံၤန့ၣ်ဝဲန့ၣ် ဘၣ်ဃးဝဲဒၣ်လၢ Federal Child Tax Credit ဝဲန့ၣ်နီၤ ပန့ၢ်ဘၣ်အါထီၣ်ဝဲဒၣ်တစဲးမ့ၢ်ဧါနီၤ. အဃိန့ၣ် လၢ Donald Trump ထီၣ်ဝဲဒၣ်န့ၣ် အဝဲဒုးအိၣ်ထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢတၢ်ဆီတလဲဘၣ်ဃးဝဲဒၣ်လၢတၢ်ခိတၢ်သွဲသ့ၣ်တဖၣ်နီၤ, ဒီးဟ့ၣ်အါထီၣ်ဝဲဒၣ် အမဲရကၤဟံၣ်ဒူၣ်ဃီထၢသ့ၣ်တဖၣ်လၢ credit နီၤ, ဟ့ၣ်အါထီၣ်အခီပညီစံးတၢ်န့ၣ် လၢအပူၤကွံာ်န့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ် ပကတဲဒ်လဲၣ် နတၢ်ဟဲနုာ်မ့ၢ်အိၣ်ဝဲဒၣ် တမၢပှၤမ့ၢ် tax နၤပှဲၤအံၤန့ၣ် ဒ်သိးတဘျီညါအံၤန့ၣ် အဝဲ ဒ်သိးမၤအါထီၣ်မ့ၢ်နီၤ စံးဒ်န့ၣ် နတၢ်ဟဲနုာ်မ့ၢ်အိၣ်ဝဲဒၣ်ခံမၢဘၣ်န့ၣ် ပှၤက tax က့ၤနၤပှဲၤန့ၣ်နီၤ. စံးဒ်န့ၣ် အခီပညီစံးဒ်န့ၣ် ဟ့ၣ်အါထီၣ်ဝဲဒၣ် gap မ့ၢ်နီၤ, ဟ့ၣ်အါထီၣ်ဝဲဒၣ်လၢတၢ်ဟဲနုာ်လၢ ပှၤ tax န့ၣ် ပှၤ tax နၤ ကန့ၢ်ဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ ဟ့ၣ်အါထီၣ်ဝဲဒၣ် ဒီးတကးဒံးဘၣ်န့ၣ်နီၤ လၢအဝဲဆီတလဲတၢ်ဒီဒူၣ်အကျါန့ၣ် တၢ်လၢအရ့ဒိၣ်န့ၣ် အိၣ်ဝဲဒၣ်ခံခါသၢခါနီၤ. တၢတခါန့ၣ် ဝဲန့ၣ် တၢတခါန့ၣ် Federal Child Tax Credit နီၤ. Child Tax Credit ဝဲန့ၣ် လၢအပူၤကွံာ်န့ၣ် အပူၤကွံာ်န့ၣ်နီၤ ဖိသၣ်တဂၤန့ၣ် ခံမၢနီၤ, တဘျီညါအံၤန့ၣ် စးထီၣ်လၢအပူၤကွံာ်တနံၣ်နီၤ စးထီၣ်ဝဲဒၣ်လၢလါ June အပူၤဧါ June July ပူၤဖဲန့ၣ်လၢ 2025 န့ၣ် တၢ်ဘျၢတဝဲန့ၣ် ဆီတလဲဝဲဒၣ်လၢ ဖိသၣ်တဂၤန့ၣ်နီၤ Child Tax Credit န့ၣ် န့ၢ်ဝဲဒၣ်တုၤလၢ ခံမၢဒီးခံပီၢ်နီၤ. ဒီးတၢ်ခံမၢခံပီၢ်ဝဲန့ၣ် တမ့ၢ်ဝဲဒၣ်လၢနကန့ၢ်ဘၣ်တခါဘၣ်နီၤ. တၢ်လၢ credit စံးတၢ်န့ၣ်နီၤ တၢ်ခိတၢ်သွဲသ့ၣ်တဖၣ်အံၤန့ၣ် အဝဲကက့ၤ နုာ်လီၤစှၤက့ၤဝဲဒၣ်တၢ်ခိတၢ်သွဲလၢနဘၣ်ဟ့ၣ်လီၤ. တမ့ၢ်ဝဲဒၣ်လၢ refundable ဘၣ်နီၤ, တမ့ၢ်ဝဲဒၣ်လၢ နကန့ၢ်ဘၣ်တခါန့ၣ်ဘၣ်. ဘၣ်ဆၣ်ဒီးလၢနကန့ၢ်ဘၣ်ဟီဒ်န့ၣ် ဆံးအါလဲၣ်နီၤ, မ့မ့ၢ်ဝဲဒၣ်လၢ refundable ဒ်န့ၣ်နီၤ ကိးဝဲဒၣ်လၢ additional child tax credit နီၤ. အဃိန့ၣ် အိၣ်ဝဲဒၣ်ခံမျိုးန့ၣ်ဘၣ်နၢ်ပၢၢ်နီၤ. တၢတမျိုးန့ၣ် child tax credit န့ၣ် non refundable အခီပညီစံးတၢ်န့ၣ် တမ့ၢ်ဝဲဒၣ်လၢပဒိၣ်ကဟ့ၣ်နၤဘၣ်. တၢ်တခါန့ၣ် ပဒိၣ်က့ၤနုာ်ကွံာ်ဝဲဒၣ်လၢတၢ်ခိတၢ်သွဲလၢနဘၣ်ဟ့ၣ်ဒီး က့ၤမၤစှၤလီၤန့ၢ်ဝဲဒၣ်နၤအကျါကန့ၣ်မ့ၢ်နီၤ. အကဲဘျုးလီၤမ့ၢ်နီၤ, နာ်က့ စ့တခါန့ၣ် က့ၤမၤစှၤလီၤက့ၤဝဲဒၣ်တၢ်ခိတၢ်သွဲလၢနဘၣ်ဟ့ၣ်နီၤ. တၢ်တခါန့ၣ်အီၤဒ်န့ၣ် ခံမၢခံပီၢ်နီၤ. ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢ additional child tax credit န့ၣ်နီၤ ကွၢ်လၢပှၤတၢ်ပာ်ပနီၣ်အဖီခိၣ်မ့ၢ်နီၤ, ဒ်သိးပှၤလၢတၢ်ဟဲနုာ်လၢ မ့မ့ၢ်ဝဲဒၣ်လၢ single လၢအတၢ်ဟဲနုာ်မ့ၢ်အိၣ်ဝဲဒၣ်လၢ ခံကလီၢ်စုအဖီလာ်န့ၣ် ကဒိးန့ၢ်ဘၣ်ဝဲဒၣ် အဝဲန့ၣ် additional child tax credit တခါန့ၣ် လၢအမ့ၢ်ဝဲဒၣ်လၢ ဖိသၣ်တဂၤလၢအသးနံၣ် 17 နံၣ်နီၤ, ထီၣ်ဘးတုၤလၢ 17 နံၣ် စးအိၣ်ဖျဲၣ်တုၤလၢ 17 နံၣ်န့ၣ် ကန့ၢ်ဝဲဒၣ်တမၢနွံပီၢ်နီၤ. တၢ်တခါန့ၣ်အီၤဒ်န့ၣ် refundable အခီပညီစံးတၢ်န့ၣ်နီၤ နလဲၤဒိး tax ဒီး အဝဲန့ၣ် နမ့ၢ်နတၢ်ဟဲနုာ်တဝဲနီၤ ဟံၣ်ဒူၣ်ဃီထၢ မ့မ့ၢ်လၢ married မ့ၢ်နီၤ, မ့မ့ၢ်လၢ married filing jointly နီၤ, စံးတၢ်န့ၣ် နီၢ်ဒီမါဝၤခံဂၤ မ့ၢ်လဲၤဒွး tax တပူၤဃီ, ဒီးခံဂၤလၢတၢ်ဟဲနုာ်ပာ်ဖှိၣ်န့ၣ် မ့ၢ်အိၣ်ဝဲဒၣ်လၢ 4 ကလီၢ်စၢၤအဖီလာ်တဝဲန့ၣ်နီၤ နကန့ၢ်ဘၣ်ဝဲဒၣ် child tax credit တခါန့ၣ် လၢအမ့ၢ်ဝဲဒၣ် ဖိသၣ်တဂၤန့ၣ် တမၢနွံပီၢ် တမၢနွံပီၢ်ကန့ၣ်ဒၣ်ဝဲနီၤ. အဝဲန့ၣ်ကဲဒၣ် federal နီၤ, federal စံးတၢ်န့ၣ် နအိၣ်လၢ state ဖဲလဲၣ်ဖဲလဲၣ်ဂ့ၤသ့ၣ်န့ၣ် ကိးဂၤဒဲးလီၤနီၤ, န့ၢ်ဘၣ်ဝဲဒၣ်ဒ်န့ၣ်နီၤ. အဝဲန့ၣ်ကဲဝဲဒၣ် child tax credit ဒီး မ့မ့ၢ်ဝဲဒၣ်လၢ Minnesota နီၤ, ခီဖျိလၢပအိၣ်လၢ Minnesota ဝဲအံၤန့ၣ် သုနၢ်ဟူလီၤမ့ၢ်ဧါ, တၢ်လၢပှၤ Minnesota န့ၣ် အမ့ၢ်ဒွး tax န့ၣ် န့ၢ်ဘၣ်စ့အါမးနီၤ. လၢပှၤကျါဒ်ဝဲပတပာ်ဘၣ်မ့ၢ်နီၤ, နာ်က့ပှၤန့ၢ်ဘၣ်စ့ဒီးပသးခုစၢၤလီၤမ့ၢ်ဧါနီၤ, အဃိန့ၣ် ပသးခုစၢၤလီၤ. ဒီးအဝဲန့ၣ် မ့မ့ၢ်ဝဲဒၣ်လၢ Minnesota န့ၣ် child tax credit န့ၣ်နီၤ, ဖိသၣ်တဂၤန့ၣ် တမၢနွံပီၢ် 50 နီၤ, ထီၣ်ဘးဝဲဒၣ်လၢ ပှၤဟ့ၣ်ဝဲဒၣ်ကိးဂၤဒဲးလီၤ. ဒ်သိးတမ့ၢ်ဝဲဒၣ်လၢအီဖိမ့ၢ်အိၣ်အါန့ၣ် အဂၤဆှၢန့ၣ် ပှၤဆှီလီၤနၤ, ပှၤဆှီဒီးပှၤဟ့ၣ်စှၤလီၤတမ့ၢ်ဘၣ်နီၤ. ဖိသၣ်တဂၤန့ၣ် တမၢနွံပီၢ် 50, okay. အဃိန့ၣ် ပာ်ကဲစၢၤနဖိအိၣ်ဝဲဒၣ်ယဲၢ်ဂၤနီၤ, ယဲၢ်ဂၤ, ဒီးနတၢ်ဟဲနုာ်ဟံၣ်ဒူၣ်ဃီထၢ နီၢ်ဒီမါဝၤခံဂၤ မ့ၢ်စှၤန့ၢ်ဒံးဝဲဒၣ်လၢအဝဲန့ၣ် စံးလဲၣ် ဘၣ်ယၤ Minnesota န့ၣ် လၢ state ဝဲန့ၣ် 370,000 မၢစဲဖီလာ်နီၤ, တၢ်ဝဲန့ၣ်န့ၣ် ဖိသၣ်တဂၤန့ၣ် ကန့ၢ်ဘၣ်ဒၣ် တမၢနွံပီၢ် 50 ကိးဂၤဒဲးလီၤ. ဒီးတၢ်တမၢနွံပီၢ် 50 လၢနန့ၢ်ဘၣ်လၢ state ဝဲအံၤအဖီခိၣ်န့ၣ် နန့ၢ်ဘၣ်ဒ်လၢ federal မုၢ်ကၢၢ်လၢအကဲဒၣ်တမၢနွံပီၢ်ခါဒ်မ့ၢ်ဧါ. အဃိသတးန့ၣ် လၢ Minnesota ဝဲအံၤန့ၣ်နီၤ, တၢ်ဂ့ၢ်လၢပှၤဒွး tax န့ၣ်အါန့ၣ် ခီဖျိလၢကီၢ်စဲၣ်ဝဲအံၤန့ၣ် တၢ်ခိတၢ်သွဲအိၣ်ခံခါနီၤ, တၢ်ခိတၢ်သွဲအိၣ်ဝဲဒၣ်လၢ federal လၢ အဝဲန့ၣ် ပတဲတၢ်လဲၣ် ထံကီၢ်ဒီဘ့ၣ်နီၤ, ကီၢ်ပဒိၣ်နီၤ, အတၢ်ခိတၢ်သွဲတခါ, ဒီးတၢ်ခိတၢ်သွဲအိၣ်ဒံးကဒီးလၢအမ့ၢ်ဝဲဒၣ် ကီၢ်စဲၣ်နီၤ, ကီၢ်စဲၣ်တၢ်ခိတၢ်သွဲမ့ၢ်နီၤ. အဃိန့ၣ် ကီၢ်စဲၣ်တၢ်ခိတၢ်သွဲ အခီပညီစံးတၢ်န့ၣ် ဝဲပအိၣ်လၢ Minnesota သ့ၣ်န့ၣ် ပဘၣ်ဟ့ၣ်တၢ်ခိတၢ်သွဲအါဒိၣ်မး, လၢတၢ်န့ၣ်အဃိန့ၣ် Minnesota န့ၣ် နလဲၤပှ့ၤတၢ်န့ၣ် တၢ်ပှ့ၤကလံၤဒိၣ်နီၤ, ခီဖျိလၢပဘၣ်ဟ့ၣ်ဝဲဒၣ် tax ခံခါညါမ့ၢ်, ပဘၣ်ဟ့ၣ်ဝဲဒၣ် tax လၢကီၢ်စဲၣ်အတၢ်စ့ၢ်, ပဘၣ်ဟ့ၣ်ဝဲဒၣ် tax လၢကီၢ်ပဒိၣ်အတၢ်စ့ၢ်မ့ၢ်နီၤ. ဘၣ်ဆၣ်ဒီးလၢပှၤတၢ်ဟဲနုာ်မ့ၢ်စှၤအီၤဒ်န့ၣ်နီၤ, လၢပာ်ပနီၣ်အဖီခိၣ် စှၤစံးတၢ်န့ၣ် ဒ်သိးနီၢ်ဒီမါဝၤခံဂၤ တၢ်ဟဲနုာ်မ့မ့ၢ်ဝဲဒၣ်လၢ မ့ၢ်အိၣ်ဒၣ်လီၤလၢအဝဲန့ၣ် ဘၣ်ယၤ 370,000 မၢဘျဲၣ်နီၤ, စ့အဖီလာ်ကန့ၣ်သ့ၣ်န့ၣ်နီၤ န့ၢ်ဘၣ်ဝဲဒၣ် child tax credit ပှဲၤပှဲၤလီၤမ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်ဒီး child tax credit နီၤ. အဃိန့ၣ် ကီၢ်စဲၣ်အဂၤသ့ၣ်တဖၣ်န့ၣ် သုကဘၣ်သးသ့ၣ်ညါနီၤ. ဘၣ်ဆၣ်ဒီးအါတက့ၢ်ကီၢ်စဲၣ်အဂၤန့ၣ် ဖိသၣ်တၢ်ခိတၢ်သွဲလၢသုကီၢ်စဲၣ်ဟ့ၣ်က့ၤန့ၣ်စှၤလီၤနီၤ. သုကန့ၢ်ဘၣ်ဝဲဒၣ်လၢ အဝဲန့ၣ် federal နီၤ, စံးတၢ်န့ၣ်လၢထံကီၢ်ဒီဘ့ၣ် federal အတၢ်ခိတၢ်သွဲခါအီၤဒ်န့ၣ် သုကန့ၢ်ဘၣ်ဝဲဒၣ်နီၤ, သုတၢ်ဟဲနုာ်မ့ၢ်စှၤဝဲဒၣ်ဒ်တၢ်ပာ်ပနီၣ်ဝဲဒၣ်ဖီလာ်နီၤ. ဘၣ်ဆၣ်ဒီး မ့မ့ၢ်ဝဲဒၣ်လၢကီၢ်စဲၣ်တဘ့ၣ်တဘ့ၣ် အတၢ်ခိတၢ် အ child tax credit မ့ၢ်နီၤ, စံးတၢ်န့ၣ် ကီၢ်စဲၣ်တဘ့ၣ်တဘ့ၣ်လၢအကဟ့ၣ်လီၤဝဲဒၣ်ဖိသၣ်အီၤဒ်န့ၣ်နီၤ စှၤဝဲဒၣ်လီၤနီၤ. အဃိန့ၣ် ယကဆဲးကွၢ်စၢ်ကွၢ်နီၤ state, each state child tax credit နီၤ. 2025 each ကွၢ်စၢ်နီၤ ပျးဝဲဒၣ်က့ okay နီၤ. အဃိန့ၣ် ကီၢ်စဲၣ်တဘ့ၣ်တဘ့ၣ်န့ၣ် တဒ်သိးဘၣ်မ့ၢ်နီၤ, ဖဲအံၤန့ၣ် အဒိဒ်သိး Minnesota န့ၣ် အါကတၢၢ်လီၤနီၤ. မ့မ့ၢ်ဒၣ်လၢ Oregon န့ၣ်နီၤ အဝဲန့ၣ်ထီၣ်ဘးဝဲဒၣ်လၢတမၢနီၤ. ယဆိကမိၣ်ဝဲဒၣ်လၢကီၢ်စဲၣ်လၢမ့မ့ၢ်ဝဲဒၣ်လၢ Democrat state န့ၣ် န့ၢ်ဘၣ် child tax credit အါစဲးနီၤ. New York န့ၣ်တမၢနီၤ, ဖိသၣ်တဂၤန့ၣ်တမၢ လၢအသးနံၣ်ကဘၣ်မ့ၢ်ဒၣ်လၢ 4 နံၣ်ဆံအဖီလာ်န့ၣ်တမၢ, မ့မ့ၢ်ဒၣ်လၢ 4 နံၣ်ဆံအဖီခိၣ်န့ၣ် ယဲၢ်ပီၢ်နီၤ. Minnesota အီၤဒ်န့ၣ်နီၤ ဖိသၣ်ကယဲၢ်အသးနံၣ်နီၤ 17 နံၣ်နီၤ, တုၤလၢ 17 နံၣ်ဒီးဆံအဖီလာ်န့ၣ် တမၢနွံပီၢ် 50 ခဲလၢာ်လီၤ. တမၢနွံပီၢ် 50 ခဲလၢာ်, ဒီး တၢ်ဟဲနုာ်အီၤဒ်န့ၣ်နီၤ မ့မ့ၢ်ဒၣ်လၢ single န့ၣ် တၢ်ဟဲနုာ်မ့ၢ်ဝဲဒၣ် 31,500 ဒီး 90 dollar စ့အဖီလာ် အဖီလာ်နီၤ. မ့မ့ၢ်ဝဲဒၣ်လၢ merit နီၤ စံးဒ်န့ၣ်နီၤ ဒီမါဝၤခံဂၤ တၢ်ဟဲနုာ်မ့ၢ်ဝဲဒၣ် 36,880 စ့အဖီလာ်န့ၣ် ကန့ၢ်ဘၣ်ဝဲဒၣ် child tax credit တမၢနွံပီၢ်ဝဲန့ၣ်ပှဲၤပှဲၤလီၤနီၤ. ဒီးတမၢနွံပီၢ် 50 ဝဲန့ၣ်ပှဲၤပှဲၤလီၤ. Oregon န့ၣ် တမၢ Maryland န့ၣ် ယဲၢ်ပီၢ်နီၤ ဖိသၣ်လၢ အဝဲန့ၣ် အသးနံၣ်လၢ 6 နံၣ်စ့အဖီလာ် ဒီးမ့မ့ၢ်ဝဲဒၣ်လၢ 17 နံၣ်စ့အဖီလာ်န့ၣ် မ့ၢ်အိၣ်ဝဲဒၣ်ဒီး disability န့ၣ် န့ၢ်ဘၣ်ဝဲဒၣ်နီၤ. Illinois ဟီဒ်န့ၣ် အတဲဝဲဒၣ်လၢ refundable credit တုၤဝဲဒၣ်လၢ 40% နီၤ နာ်က့ထံၣ်အါလဲၣ်အီၤန့ၣ် တကွဲးလီၤဝဲဒၣ်ဘၣ်နီၤ. ကီၢ်စဲၣ်အဂၤသ့ၣ်တဖၣ်န့ၣ် အိၣ်န့ၣ်မတၤလဲၣ်. မုၢ်ကၢန့ၣ်ဖဲ Indianapolis ဧါ, Indianapolis န့ၣ်နီၤ Indiana မ့ၢ်ဧါနီၤ, Indiana, Indiana child tax credit အဝဲန့ၣ် state နီၤ ကဘၣ်မ့ၢ်လၢ state လီၤမ့ၢ်နီၤ. Indiana န့ၣ် အဝဲန့ၣ် child tax credit တအိၣ်ဘၣ်ဟီ ယဆိကမိၣ် Indiana နာ်က့တၢ်ဒုးန့ၣ်ဒ် နမ့ၢ်လဲၤဒွး tax ဒီး နသံကွၢ်နကစၢ်ပှၤဒွး tax န့ၣ်နၤသ့လီၤမ့ၢ်နီၤ. အဃိန့ၣ် ဘၣ်မနုၤဃိလဲၣ် ကိးနံၤဒဲးန့ၣ်ဒ်သိးလီၤမ့ၢ်ဧါနီၤ, ကိးနံၤဒဲးန့ၣ်ဒ်သိးလီၤ. နတၢ်လၢအပူၤကွံာ်မ့ၢ်တအိၣ်ဘၣ်န့ၣ် တနံၤညါအံၤနာ်က့တအိၣ်က့ဘၣ်အဃိသတးန့ၣ် အဃိသတးန့ၣ် နဆဲးကွၢ်ဝဲဒၣ်သ့လီၤန့ၣ် နသံကွၢ်ဝဲဒၣ်ပှၤဒွးန့ၣ်နၤ tax သ့လီၤနီၤ. အဝဲန့ၣ် ဒီးမုၢ်ကၢန့ၣ် အပျးဝဲဒၣ်န့ၣ် child tax credit from each state. Okay, ကွၢ်စၢ်ဝဲပျးဒၣ်ဖဲယဲ. Okay, Oklahoma မုၢ်ကၢန့ၣ် Oklahoma ဒ်ထံၣ်မ့ၢ်ဝဲအံၤန့ၣ် Utah န့ၣ် ယဆိကမိၣ် state တနီၤန့ၣ် child tax credit တအိၣ်ဘၣ်မ့ၢ်နီၤ. အဃိသတးန့ၣ် state အဘ့ၣ် 50 ညါနီၤ ယကွၢ်န့ၣ်သုတဝးခဲလၢာ်ဘၣ်နီၤ. အဃိန့ၣ် သုမ့ၢ်လဲၤဒွး tax ဒီး သံကွၢ်ဝဲဒၣ်ပှၤဒွးန့ၢ်သု tax ဒီး မၤနီၣ်မၤဃါသးမ့ၢ်ဧါနီၤ. ဘၣ်ယၤလၢအပူၤကွံာ်ပူၤကွံာ်န့ၣ် တဲဘၣ်သုဝံၤလံမ့ၢ်ဧါနီၤ. Okay, အဃိသတးန့ၣ် ဘၣ်ဃးဝဲဒၣ်လၢကီၢ်စဲၣ်တဘ့ၣ်တဘ့ၣ်န့ၣ် သုအိၣ်ကီၢ်စဲၣ်န့ၣ် child tax credit လၢသုကီၢ်စဲၣ်ဟ့ၣ်ဝဲအိၣ်ဧါတအိၣ်ဧါန့ၣ် သုမ့ၢ်လဲၤဒွး tax န့ၣ် သုသံကွၢ်ဒၣ်ပှၤဒွးန့ၢ်သု tax နီၤ. နၢ်ဟူဧါ. ဘၣ်မနုၤဃိ ယမ့ၢ်လူၤကွၢ်ဖဲန့ၣ် တၢ်ဆၢကတီၢ်တလၢဘၣ်အဃိသတးန့ၣ်နီၤ. ပှၤတၢ်ဟဲနုာ်မ့မ့ၢ် 5,000 မး အဖိအ tax ကန့ၢ်ဆံးအါလဲၣ်နီၤ. တၢ်တခါန့ၣ်ဒ်န့ၣ် ပှၤဒွး tax နမ့ၢ်လဲၤဒွး tax န့ၣ် အတဲဆၢနၤကဘၣ်လီၤမးမ့ၢ်ဧါနီၤ. ဘၣ်မနုၤဃိလဲၣ် တၢ်လၢနဒွး tax ဒီး ပကွၢ်ထဲလီၤလၢနတၢ်ဟဲနုာ်တခါဒီး နဖိကၢ်န့ၢ်အီၤန့ၣ် ပတဲလိာ်ညီကတဘၣ်ဘၣ်နထံၣ်ဧါနီၤ. အဃိသတးန့ၣ် နမ့ၢ်လဲၤဒွး tax ဒ်နကသ့ၣ်ညါဘၣ်လီၤနီၤ. သံကွၢ်လံ two kids in Utah နီၤ. မ့မ့ၢ်ဖိသၣ်ခံဂၤလၢ Utah ဒ် န Utah န့ၣ် ကီၢ်စဲၣ်န့ၣ် အဟ့ၣ်နၤ child tax credit အမ့ၢ်တဟ့ၣ်ဘၣ်ဒီး ထဲလီၤလၢအဝဲန့ၣ် ကီၢ်ပဒိၣ်အ child tax credit န့ၣ် နကန့ၢ်ဘၣ်ဝဲဒၣ်ဆံးအါလဲၣ်နီၤ. အဝဲန့ၣ် 23,704 နီၤ. 34,000 ပီၢ်ဝဲန့ၣ် မ့ၢ်ဧါနီၤ. ဘၣ်မနုၤဃိလဲၣ် အဝဲန့ၣ် တဂၤန့ၣ် 17,000 ပီၢ် 17,000 ပီၢ်မ့ၢ်ဧါ. အဃိန့ၣ် Okay, ခဲအံၤန့ၣ် ယကတဲဘၣ်ဃးဝဲဒၣ်လၢအဝဲန့ၣ် ဘၣ်ဃးဝဲဒၣ်လၢမတၤဒ်လဲၣ် tax credit လၢအကဲ overtime မ့ၢ်နီၤ. Okay, အဃိသတးန့ၣ် ပာ်သူၣ်ပာ်သးဝဲဒၣ်တၢ်တခါအံၤနီၤ ဒီပုၢ်ဝဲၢ်. Okay, သုဖိခံဂၤသၢဂၤကန့ၢ်ဆံးအါလဲၣ်န့ၣ် သုသံကွၢ်ယၤ ယတဲတဘၣ်ဘၣ်နီၤ. ဘၣ်မနုၤဃိလဲၣ် တၢ်လၢ နဒွး tax န့ၣ် တမ့ၢ်ထဲပှၤကွၢ်နတၢ်ဟဲနုာ်ဒီးနဖိပှဲၤဂၤခံခါဘၣ်နီၤ, တၢ်ဂၤပာ်ဃုာ်ဒံးနီၤ. အဃိသတးန့ၣ် ဝံသးစူၤလဲၤသံကွၢ်လၢပှၤဒွးန့ၢ်သု tax, okay, okay နီၤ. ခဲအံၤန့ၣ် ယကတဲဘၣ်ဃးဝဲဒၣ်လၢ overtime pay နီၤ. လၢ overtime ပှၤမၤတၢ် overtime တဝဲန့ၣ် လၢအပူၤကွံာ်ပူၤကွံာ်န့ၣ် ပှၤ tax ပှၤနီၤ, စံးတၢ်န့ၣ် ပှၤထုးဝဲဒၣ်တၢ်ခိတၢ်သွဲဃုာ်ဝဲဒၣ်ဒီး နစ့ဟဲနုာ်လၢ overtime သ့ၣ်တဖၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ လၢအဝဲန့ၣ် Donald Trump ထုးထီၣ်ဝဲဒၣ် တၢ်ခိတၢ်သွဲတၢ်ဘျၢအသီတဝဲန့ၣ် အဝဲ အဝဲ ထုးထီၣ်ဒၣ်တၢ်ဘျၢလၢ နစ့လၢအန့ၢ်ဝဲဒၣ်လၢ overtime န့ၣ် တလိၣ်နဟ့ၣ် tax ဘၣ်, စံးတၢ်န့ၣ် ပဒိၣ်တ tax နၤဘၣ်နီၤ. ဘၣ်ဆၣ်ဒီး တဘၣ်ဆိကမိၣ်လၢအီၤတၢ်တခါန့ၣ် နန့ၢ်ဘၣ်က့ၤစ့တဂ့ၤနီၤ, နတန့ၢ်ဘၣ်က့ၤဘၣ်, အိၣ်ဒၣ်လီၤပှၤတထုးနတၢ်ခိတၢ်သွဲဘၣ်လီၤ. အခီပညီစံးတၢ်န့ၣ် လၢအပူၤကွံာ်တဝဲန့ၣ် နမၤဒၣ်နဆဲးမ့ၢ်န့ၢ်တဘ့ၣ်တဘ့ၣ်န့ၣ် နစ့ကန့ၢ်စှၤတစဲးမ့ၢ်ဧါ, ခီဖျိလၢပှၤ tax နၤခဲလၢာ်ခဲဆ့ ဟူးဒီး overtime မ့ၢ်ဧါ. ဘၣ်ဆၣ်ဒီးနီၤ စးထီၣ်လၢအဝဲထုးထီၣ်တၢ်ဘျၢဝံၤအလီၢ်ခံန့ၣ်နီၤ နဆဲးလၢနဒိးန့ၢ်ဘၣ်လၢတၢ်မၤလီၢ်န့ၣ် နကထံၣ်ဘၣ်ဝဲဒၣ်စ့အါထီၣ်တစဲးမ့ၢ်ဧါ, ခီဖျိလၢ ပှၤတထုးလၢၤဝဲဒၣ် tax လၢ overtime သ့ၣ်တဖၣ်န့ၣ်ဘၣ်. ဘၣ်ဆၣ်ဒီး ခီဖျိလၢတနံၤညါအံၤဒၣ်ဝဲန့ၣ်နီၤ ပဒိၣ်ထုးထီၣ်ဝဲဒၣ်တၢ်ဘျၢခါန့ၣ် စးထီၣ်ထုးထီၣ်ဝဲဒၣ်န့ၣ်နီၤ စးထီၣ်ဝဲဒၣ်လၢလါ July ဖဲန့ၣ်, ဘၣ်ဆၣ်ဒီးန့ၣ် တၢ်ဘျၢတခါဝဲအံၤန့ၣ်နီၤ cover ဝဲဒၣ် 2025 ဒီတနံၤညါ လၢတၢ်န့ၣ်ဃိဒၣ်ဝဲန့ၣ် နမ့ၢ်လဲၤဒွး tax န့ၣ် နတၢ်မၤလီၢ်တဝဲ မ့ၢ်တပာ်လီၤဆီန့ၢ်ဝဲဒၣ်နၤလၢ ဒ်သိး န overtime တဝဲန့ၣ် ပဒိၣ် tax ဘၣ်နၤဆံးအါဆံးအါလံလဲၣ်ဒီး နသံကွၢ်ပှၤဒွးန့ၢ်နၤ tax တဂၤန့ၣ်သ့. ဘၣ်မနုၤဃိလဲၣ်လၢအပူၤကွံာ်အီၤဒ်န့ၣ် tax တဝဲန့ၣ် ဘၣ်တၢ်ပာ်လီၤပာ်စၢၤလံလၢ အီ တၢ်ဟဲနုာ်ပှဲၤအံၤဒီး ပှၤ tax ဝဲဒၣ်ပှဲၤအံၤ ဃုာ်ဝဲဒၣ်ဒီး overtime ခဲလၢာ်မ့ၢ်ဧါ. အဃိသတးန့ၣ် တချုးတုၤလၢလါ June ဧါ ဖဲန့ၣ်ဧါ June ဧါ July ဧါ ဖဲန့ၣ်ဧါန့ၣ် ပကတဲဒ်လဲၣ် ပှၤထုးဝဲဒၣ်န overtime အစ့လၢတၢ်ခိတၢ်သွဲအပူၤမ့ၢ်နီၤ. စံးတၢ်န့ၣ် ပှၤ tax ဝဲဒၣ်န overtime အစ့ဝဲန့ၣ်တနီၤမ့ၢ်ဧါ. အဃိန့ၣ် စ့သ့ၣ်တဖၣ်အီၤဒ်န့ၣ် နကန့ၢ်ဘၣ်က့ၤဝဲဒၣ်နီၤ တနံၤညါအံၤ. ဘၣ်ဆၣ်ဒီးခဲမိၢ်တနံၤအီၤဒ်န့ၣ် နတန့ၢ်ဘၣ်က့ၤလၢၤဘၣ်. ဘၣ်မနုၤဃိလဲၣ်နီၤ ခဲမိၢ်တနံၤန့ၣ် စးထီၣ်ဝဲဒၣ်လၢ 2026 အပူၤန့ၣ် ပှၤတထုးလီၤဝဲဒၣ်တၢ်ခိတၢ်သွဲလၢ overtime အစ့တခါန့ၣ်ဘၣ်, ပှၤတထုးလၢၤစ့လၢၤဘၣ်မ့ၢ်နီၤ. အဃိသတးန့ၣ် ခဲမိၢ်တနံၤအီၤဒ်န့ၣ် overtime တၢ်ခိတၢ်သွဲပှၤတထုးနတၢ်ဘၣ်အဃိန့ၣ် တလိၣ်ပှၤက့ၤဟ့ၣ်ကဒါက့ၤနၤဘၣ်မ့ၢ်ဧါ. ဒီးအဝဲန့ၣ်အိၣ်ဒၣ်လီၤလၢ နကပာ်သူၣ်ပာ်သးဝဲဒၣ်လၢ နဆဲးန့ၢ်ဝဲဒၣ်တလါတလါန့ၣ် ကအါထီၣ်ဝဲဒၣ်တစဲး ခီဖျိလၢနတဘၣ်ဟ့ၣ်လၢၤတၢ်ခိတၢ်သွဲလၢ နစ့လၢ overtime တခါန့ၣ်ဘၣ်နီၤ. ဒီးနစ့လၢ overtime စံးတၢ်န့ၣ် နကဘၣ်နၢ်ပၢၢ်စ့ၢ်ကီးဝဲဒၣ်လၢ တၢ်လၢ overtime န့ၣ်နီၤ အဝဲန့ၣ် ပဒိၣ်တဲဒၣ်လၢအတ tax နၤဘၣ်န့ၣ် ထဲဒၣ်လီၤလၢ overtime လီၤ. ပာ်ကဲစိ အဝဲန့ၣ် premium တခါန့ၣ်န့ၣ် အတ tax နၤဘၣ်. ပာ်ကဲစိဒ်သိး နမ့ၢ်န့ၢ်ဝဲဒၣ်စ့ အဝဲန့ၣ် တနၣ်ရံၣ်နီၤ, တနၣ်ရံၣ်န့ၣ် 20 မ့ၢ်ဧါနီၤ, 20 ဒီးနမၤ overtime န့ၣ် နန့ၢ်ဘၣ် 40 နီၤ, ဒီးတၢ်တဝးဝဲန့ၣ် တၢ်အဝဲ 20 ဝဲန့ၣ်လၢအကဲ overtime pay ခါန့ၣ် ပှၤတ tax နၤဘၣ်. နာ်က့လၢတၢ် 20 လၢအကဲဒၣ် အမိၢ်ပှၢ်ခါန့ၣ်ဒီး ပှၤ tax နၤလီၤ. အရှုံးတစဲးဖိမ့ၢ်နီၤ, ဘၣ်ဆၣ်ဒီးနမ့ၢ်အဲၣ်ဒိးသ့ၣ်ညါလီၤတံၢ်ဒီး နသံကွၢ်အါထီၣ်လၢနတၢ်မၤလီၤသ့လီၤနီၤ. ဒီးတနံၤညါအံၤတဝဲန့ၣ် စးထီၣ်လၢနံၣ်ခီၣ်ထံးလံၤလံၤလီၤန့ၣ် နကထံၣ်ဘၣ်ဝဲဒၣ်လၢ နဆဲးပူၤတဝဲန့ၣ်နီၤ tax လီၤစှၤဝဲဒၣ် လီၤဆီဒၣ်တၢ်လၢပှၤလၢအမၤဝဲဒၣ် overtime မ့ၢ်နီၤ. နမ့ၢ်မၤ overtime တဝဲန့ၣ် န overtime န့ၣ် ပှၤတ tax လၢၤနၤဘၣ်. ဒ်န့ၣ်အသိး နမၤတၢ် နမ့ၢ်န့ၢ်ဘၣ် bonus သ့စ့ၢ်ကီးန့ၣ် ပဒိၣ်တ tax လၢၤနၤဘၣ်နီၤ. လၢညါန့ၣ်ပှၤနီၤ ပဒိၣ် tax bonus တခါန့ၣ် ဘၣ်ဒိဆါနီၤ. တၢ်ဘၣ်မနုၤဃိ bonus န့ၣ် ပှၤဟ့ၣ်နၤလၢနမၤတၢ်ဂ့ၤဖီခိၣ်မ့ၢ်ဧါနီၤ. အဃိန့ၣ် ပှၤမ့ၢ် tax နၤ န bonus တခါန့ၣ်အီၤဒံးဒၣ် နဆိကမိၣ်စၢ်ဝဲ လၢညါန့ၣ် မၤဒၣ် bonus န့ၣ်တဘျီန့ၣ် တကလးခံမၢ တကလးသၢမၢနီၤ, နံၣ်တဝးမ့ၢ်နီၤ. တကလးခံမၢ တကလးသၢမၢန့ၣ် ပဒိၣ် tax ပသ့ထံၣ်န့ၣ်နီၤ န့ၢ်ဘၣ်က့ၤလီၤ 6 မၢ 7 မၢသ့ၣ်လီၤ နဆိကမိၣ်စၢ်ဝဲနီၤ. ဘၣ်ဆၣ်ဒီး အဝဲန့ၣ်စးလၢ Donald Trump ထုးထီၣ်ဝဲဒၣ်တၢ်ခိတၢ်သွဲတၢ်ဘျၢဝံၤလီၢ်ခံန့ၣ် န bonus သ့ၣ်န့ၣ် ပှၤတ tax လၢၤနၤဘၣ်. ဒ်န့ၣ်အသိး overtime န့ၣ် ပှၤတ tax နၤဘၣ်နီၤ. အဝဲန့ၣ်တခါ ဒီးတိၢ်နီၣ်ဃာ်နီၤ တဘၣ်ဆိကမိၣ်လၢ တဘၣ်ဃးယၤဘၣ်ဒီး တတိၢ်နီၣ်ဘၣ်တဂ့ၤ လၢခံမးမ့ၢ်ဘၣ်ဃးက့ၤသုအီၤန့ၣ် သုတသ့ၣ်ညါလၢၤဘၣ်. ဒီးဆူညါတခါလၢယကတဲပျးသုန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် နမ့ၢ်ပှ့ၤဝဲဒၣ် ကါအသီန့ၣ် နကန့ၢ်ဘၣ်စ့ၢ်ကီးဝဲဒၣ် tax credit နီၤ. အဃိသတးန့ၣ် ယသ့ၣ်ညါနီၤ အဝဲန့ၣ် ပှၤလဲၤဒွး tax မ့ၢ်အီၤန့ၣ် ပှၤနီၤ ကဆိကမိၣ်လၢကပှ့ၤဟံၣ်ဧါ ကပှ့ၤကါနီၤ ကမၤတၢ်လၢအဒိၣ်အမုၢ်နီၤ တၢ်တိာ်ပာ်ဒ်န့ၣ် ကအိၣ်ဝဲဒၣ်မ့ၢ်ဧါနီၤ. အဃိန့ၣ် ညီနုၢ်န့ၣ် ပထံၣ်ဘၣ်အါတက့ၢ်လၢ နံၣ်ကတၢၢ်လံအီၤဒ်န့ၣ်နီၤ ပှၤဒွး tax ဘၣ်န့ၣ် ပှၤလဲၤပှ့ၤကါလၢအသီမ့ၢ်ဧါနီၤ. အဃိသတးန့ၣ် ဖဲအံၤန့ၣ် ဘၣ်ဃးဝဲဒၣ်လၢကါတဝဲန့ၣ်နီၤ ပဒိၣ်ကဟ့ၣ်နၤ credit အခီပညီစံးတၢ်န့ၣ် ကါအံၤနီၤ ကါတဝဲန့ၣ်နီၤ ကဘၣ်မ့ၢ်ဝဲဒၣ်ကါလၢအသီလီၤ. ကဘၣ်မ့ၢ်ဒၣ်ကါအသီထဲဆိလီၤ. ကဲပာ်ကဲကၠီအဒိမဟါကၢၤန့ၣ် 2025 အပူၤန့ၣ် ယပှ့ၤကါတခိၣ်ယဲ, ယပှ့ၤကါတခိၣ်က့ၤ 2026 ထီၣ်လံနီၤ, ယပှ့ၤကါတခိၣ်က့ၤ 2 ကလးယဲၢ်မၢ ဘၣ်ဆၣ်ဒီးကါတခိၣ်န့ၣ် အဝဲန့ၣ် ယလဲၤဒွး tax န့ၣ် ယဒွးဃုာ်တန့ၢ်ဘၣ်. ဘၣ်မနုၤဃိလဲၣ် အတမ့ၢ်ကါသီဆဲဆိဘၣ်, အတမ့ၢ်ကါသီဆဲဆိဘၣ်, ယပှ့ၤဝဲဒၣ် used car လီၤ, ဒီးအအ့ၣ်တအိၣ်ဘၣ်နီၤ, ယပှ့ၤဝဲဒၣ်န့ၣ်န့ၣ်တဘျီဃီလီၤ. အဃိသတးန့ၣ် ယဒွး tax တန့ၢ်ဘၣ်. ဘၣ်ဆၣ်ဒီးပာ်ကဲကၠီ နလဲၤပှ့ၤဝဲဒၣ်ကါတခိၣ်လၢ brand new နီၤ, zero mileage, okay, ကါအသီဆဲဆိကါန့ၣ်ဒၣ်ဝဲန့ၣ် ပဒိၣ်တဝဲန့ၣ် ကဟ့ၣ်ဝဲဒၣ်နၤ tax credit ထီၣ်ဘးဝဲဒၣ်တကလးလၢ နကါ နပှ့ၤကါနဘၣ်ဝဲန့ၣ် စ့အအ့ၣ်ဝဲန့ၣ်အဖီခိၣ်နီၤ. ဒီးအခီပညီစံးတၢ်န့ၣ်နီၤ တမ့ၢ်ဝဲဒၣ်လၢနကန့ၢ်ဘၣ်ဝဲဒၣ်စ့တခါန့ၣ်ဘၣ်, no, အခီပညီစံးတၢ်န့ၣ် ပဒိၣ်တဝဲန့ၣ် ကလဲၤဆှီလီၤက့ၤန့ၢ်ဝဲဒၣ် နစ့လၢပှၤက tax နၤနီၤ, taxable income ကလီၤစှၤဝဲဒၣ်နီၤ. တလဲလဲၣ်န့ၣ် ဒ်သိးနဘၣ်ဟ့ၣ် tax ကလီၤစှၤဝဲဒၣ်ကါန့ၣ်သ့ၣ်နီၤ, ဘၣ်ဆၣ်ဒီးတမ့ၢ်လၢနန့ၢ်ဘၣ်စ့ဘၣ်နီၤ. ဘၣ်ဆၣ်ဒီးနဘၣ်သ့ၣ်ညါဝဲဒၣ်နီၤ, တၢ်ဘျၢအိၣ်ဝဲဒၣ်တထံၣ်ခံထံၣ်ဖဲအံၤနီၤ, တဲဒၣ်လၢ ကါတဝဲန့ၣ် ကဘၣ်မ့ၢ်ဝဲဒၣ်ကါလၢတၢ်ဘှီဝဲဒၣ် တၢ်တ့ဝဲဒၣ် တၢ် assembly ဝဲဒၣ်အီၤလၢကီၢ်အမဲရကၤပူၤနီၤ. အဃိသတးန့ၣ် ကဘၣ်မ့ၢ်ဒၣ်ကါလၢတၢ်ဘှီလၢအမဲရကၤပူၤနီၤ. အဃိန့ၣ် နမ့ၢ်ပှ့ၤဝဲဒၣ်ကါလၢ စးထီၣ်ဝဲဒၣ်လၢ January 2025 အပူၤန့ၣ် နဒွးဃုာ်သ့လီၤမၢ်နီၤ. ဘၣ်ဆၣ်ဒီး အဝဲန့ၣ် ပတဲတၢ်လဲၣ်, လၢနပှ့ၤကါခါန့ၣ် နဟံးလိာ်ဝဲဒၣ်စ့ company ဝဲန့ၣ် ကဘၣ်အဝဲန့ၣ် ဟ့ၣ်လီၤဝဲဒၣ်နၤ tax form နီၤ, အဝဲန့ၣ် လံာ်တက့လၢနဒွး tax အဂီၢ်မၢ်နီၤ, ကပာ်ဖျါထီၣ်ဝဲဒၣ် နပှ့ၤကါဝဲအံၤဆံးအါလဲၣ်, ဒီးကါတခိၣ်ဝဲန့ၣ် အ VIN အဂ့ၤ, ဒီးကါတခိၣ်န့ၣ် တၢ်တ့လၢအမဲရကၤပူၤမ့ၢ်တတ့ဘၣ်လဲၣ် ကပာ်ဖျါထီၣ်ဝဲဒၣ်ဖဲန့ၣ်, နကျဲန့ၣ်ဒၣ်ထဲလီၤလၢကါလၢဘၣ်တၢ်တ့လၢအမဲရကၤပူၤလီၤ, okay. ဒ်သိး Toyota သ့ၣ်နာ်က့ အကဲ Asia ကါလီၤနာ်က့ ပှၤတ့လၢအမဲရကၤပူၤလီၤ ကန့ၣ်သ့ၣ်အိၣ်မ့ၢ်ဧါနီၤ, ဒ်သိးဟဲသူၣ်လီၤဝဲဒၣ်စဲးဖီကဟၣ်, ဘၣ်မနုၤဃိလဲၣ် Donald Trump မၤဝဲဒၣ်ဒ်သိးလၢ စံးဘှါယ့ကဂ့ၤထီၣ်အဂီၢ်မ့ၢ်ဧါနီၤ, ပှၤကပှ့ၤကါလၢတၢ်ဘှီလၢအမဲရကၤပူၤက့ တကးဒံးဘၣ်န့ၣ်နီၤ, နသုဘၣ်ဟ့ၣ်တၢ်ခိတၢ်သွဲမ့ၢ်စှၤလီၤဒီး နစ့မ့ၢ်အိၣ်အါဒီး နသူစ့အါဒီး ပတဲတၢ်လဲၣ် မုၢ်ကျိၤဝဲၤကွာ်န့ၣ် ဂ့ၤထီၣ်မၢ်နီၤ, အလဲၤတရံးသးကန့ၣ်နီၤ. အဃိန့ၣ် နမ့ၢ်ပှ့ၤဝဲဒၣ်ကါအသီကဲဆိ လၢနဟံးလိာ်ဝဲဒၣ်စ့ ဒီးနက့ၤဒွးဝဲဒၣ် tax ပဒိၣ်ဟ့ၣ်နၤ tax credit စံးတၢ်န့ၣ် ပဒိၣ်ဆှီန့ၢ်နၤနီၤ, စ့လၢနကဘၣ်ဟ့ၣ်တၢ်ခိတၢ်သွဲန့ၣ် ပဒိၣ်ဆှီဝဲဒၣ်န့ၢ်နၤ, တမ့ၢ်လၢနန့ၢ်ဘၣ်စ့ဘၣ်နာ်က့ ပဒိၣ်ဆှီန့ၢ်နၤ, ဒီးနကါဝဲန့ၣ် ကဘၣ်မ့ၢ်ကါလၢတၢ်တ့လၢအမဲရကၤပူၤ တကးဒံးဘၣ်န့ၣ်နီၤ, နကဘၣ်လဲၤကၠီၣ်ဝဲဒၣ်ဒီးအဝဲန့ၣ် tax form မၢ်နီၤ, နကဒွး tax အလံာ်ဝဲန့ၣ် လၢဘၣ်လၢနဟံးလိာ်စ့လၢနပှ့ၤကါဝဲန့ၣ် ဘၣ်ဟ့ၣ်လီၤဝဲဒၣ်နၤနီၤ, okay. အဃိန့ၣ် တၢ်လၢအရ့ဒိၣ်ဒ်အိၣ်ဝဲဒၣ်တၢ်သ့ၣ်တဖၣ်အံၤလီၤနီၤ, တၢ်သံကွၢ်အိၣ်ဧါနီၤ, မ့ၢ်လၢနဒွး tax နစ့ကန့ၢ်ဆံးအါဆံးအါလဲၣ်အီၤန့ၣ် နဘၣ်လဲၤသံကွၢ်လၢပှၤဒွး tax လီၤ, okay. ဘၣ်မနုၤဃိလဲၣ်ဒ်တဲလီၤနီၤ, တမ့ၢ်ဝဲဒၣ်ပတဲလၢ ပှၤတဂၤတၢ်ဟဲနုာ်ပှဲၤအံၤဒီး အစ့ကန့ၢ်ပှဲၤအံၤ ပတဲဘၣ်တဘျီဃီတမ့ၢ်ဘၣ်, okay, ယၤအံၤတဒွး tax ဘၣ်, okay. အဃိန့ၣ် အဝဲန့ၣ်စးထီၣ်ဝဲဒၣ်လၢ January 26 သီန့ၣ် IRS နီၤ စးထီၣ်တူၢ်လိာ်ဝဲဒၣ် ပှၤဒွး tax အလံာ်လံနီၤ. အဃိန့ၣ် စးထီၣ်လၢ Monday မဟါကၢၤလံန့ၣ် ပှၤတူၢ်လိာ်ဝဲဒၣ်လံမ့ၢ်နီၤ. အဃိန့ၣ် ထံၣ်ပှၤလဲၤဒွးဝဲဒၣ်ဒီဒူၣ်လံ. အဃိန့ၣ် ညီနုၢ်န့ၣ် tax န့ၣ်နီၤ အိးထီၣ်ဝဲဒၣ်တုၤလၢလါ April 15 သီနီၤ, အစဲၤခံကတၢၢ်မ့ၢ်နီၤ, လါ April 15 သီ ပှၤတနီၤနီၤလၢ business သ့ၣ်လၢ က file ဝဲဒၣ်စဲၤခံန့ၣ် အဝဲသ့ၣ်ဃ့ထီၣ်ဝဲဒၣ်သ့လီၤမ့ၢ်, extended date န့ၣ် ဃ့ထီၣ်ဝဲဒၣ်သ့နီၤ. ဘၣ်ဆၣ်ဒီးညီနုၢ်န့ၣ် tax season န့ၣ်နီၤ တနံၤညါအံၤန့ၣ် အိးထီၣ်ဝဲဒၣ်လၢ January 26 သီ 2026 ဒီးကအိးထီၣ်ဝဲဒၣ်တုၤလၢလါ April 15 သီ 2026 ဖဲန့ၣ်နီၤ. အဃိန့ၣ် နမ့ၢ်လဲၤဒွး tax ဒီးနဖိအ social သ့ၣ်နီၤ, နကျဲနဖိဒီး နဘၣ်ပာ်ဖျါထီၣ်ဝဲဒၣ် social သ့ၣ်, ဒ်န့ၣ်အသိးန့ၣ်နီၤ နတၢ်ဟဲနုာ်သ့ၣ်တဖၣ်နတၢ်သ့ၣ်န့ၣ်နီၤ ဒွးဝဲဒၣ်ခဲလၢာ်ခဲဆ့နီၤ. ဘၣ်မနုၤဃိလဲၣ် တဘျီခီၣ်န့ၣ် ဆိကမိၣ်ဘၣ်ဖုလၢ အဝဲန့ၣ် ပဒိၣ်တထံၣ်ဘၣ်အံၤနီၤ, လၢခံဂၤန့ၣ် ဟဲလီၤကဒါက့ၤအီၤန့ၣ် တၢ်ကိၢ်တၢ်ဂီၤအီၣ်နီၤ. ဒ်သိးနမ့ၢ်လဲၤလၢ casino နစ့မ့ၢ်န့ၢ်သ့ၣ်န့ၣ် နဘၣ်ဒွးခဲလၢာ်လီၤ. နထိဝဲဒၣ်အဝဲန့ၣ် မတၤဒ်လဲၣ်ထံၣ်ဧါ lottery ဧါနီၤ, နထိဝဲဒၣ် lottery မ့ၢ်ပာ်ဝဲဒၣ်ယဲၢ်ပီၢ်တမၢဧါနီၤ, ယဲၢ်မၢဃုမၢဧါနီၤ, တၢ်ဒုးန့ၣ် နကဘၣ်ဒွးဝဲဒၣ်ခဲလၢာ်ခဲဆ့လီၤနီၤ. ကယဲၢ်နတၢ်ဟဲနုာ်မ့ၢ်နီၤ income မ့ၢ်နီၤ, တၢ်ဟဲနုာ်န့ၣ် နကဘၣ်ဒွးဝဲဒၣ်နီၤ. ဒီးနဒွးန့ၣ်နီၤ ယသ့ၣ်ညါတဘျီညါအံၤဒ်ပှၤမၤအါတက့ၢ်လၢ direct deposit လီၤမ့ၢ်နီၤ. Direct deposit န့ၣ် အဂ့ၤကတၢၢ်လီၤ, နတလိၣ်ဘၣ်ယိၣ်လၢနဆဲးဟးလီၤမးဘၣ်နီၤ. ဒီးနမၤဝဲဒၣ် direct deposit န့ၣ် ဟဲနုာ်ဝဲဒၣ်ချ့ကတၢၢ်လီၤ. ယဆိကမိၣ်ခါဆူညါန့ၣ် ပဒိၣ်န့ၣ် ကမၤက့ၤဝဲဒၣ်ထဲလၢ direct deposit လီၤမ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်လၢတၢ်ခိတၢ်သွဲးတၢ်ဂ့ၢ်တၢ်ကျိၤနီၤ. အဃိန့ၣ် မ့မ့ၢ်လၢသုကစၢ်ကီၢ်စဲၣ်တဘ့ၣ်တဘ့ၣ်တဝဲ ပဒိၣ်ဟ့ၣ်ဝဲဒၣ်ဖိသၣ် child tax credit တဟ့ၣ်အီၤဒ်န့ၣ် သုကစၢ်ဃုသ့ၣ်ညါက့ၤနီၤ. ဘၣ်မနုၤဃိလဲၣ် ကီၢ်စဲၣ်အဘ့ၣ်အါ, ဘၣ်ဆၣ်ဒီးလၢယသ့ၣ်ညါဖီခိၣ်ဒ်န့ၣ် ကီၢ်စဲၣ်လၢအဟ့ၣ်ဝဲဒၣ် child tax credit န့ၣ် အိၣ်စှၤလီၤ, အိၣ်စှၤလီၤနီၤ. ယဆိကမိၣ် Minnesota တဘ့ၣ်လီၤန့ၣ်ဘၣ်အါကတၢၢ်နီၤ. အဃိန့ၣ် ပှၤတဲဒၣ်လၢဟါဘၣ်လဲၤပျီလၢ Minnesota နီၤ, အဝဲန့ၣ် ဒွးထဲန့ၢ်အါမ့ၢ်နီၤ. အဝဲန့ၣ်မ့ၢ် ဘၣ်ဆၣ်ဒီးယဲ ယတအဲၣ်ဒိးပာ်လၢပှၤဒွး tax န့ၢ် က့န့ၢ်က့ၤအါအကျါဘၣ်နီၤ. ယအဲၣ်ဒိးပာ်လၢအဝဲန့ၣ် ပှၤဘၣ်ဟ့ၣ်က့ၤပဒိၣ်အါလီၤ. ဘၣ်မနုၤဃိ အခီပညီစံးတၢ်န့ၣ် နစ့ဟဲနုာ်အါမ့ၢ်ဧါနီၤ. အဃိန့ၣ် သးလီလၢစ့ဟဲနုာ်အါလီၤနီၤ. အဝဲန့ၣ် တလိၣ်ပဒိၣ်မ့ၢ်တဟ့ၣ်က့ၤတလိၣ်ဘၣ်နီၤ. စ့မ့ၢ်ဟဲနုာ်တနံၣ် ခံကလီၢ်သၢကလီၢ်န့ၣ်ဧါ, မ့ၢ်ဘၣ်ဟ့ၣ်က့ၤပဒိၣ် 20000 3000 ဟ့ၣ်ကဲလီၤမး. ယဆိကမိၣ်ကအံၤမ့ၢ်နီၤ. အဃိသတးန့ၣ် ဘၣ်ဆၣ်ဒီး ပှၤလၢအန့ၢ်က့ၤစ့အါဒီးဂ့ၤ, ဘၣ်မနုၤဃိလဲၣ်, ဒ်သိးတၢ်ဖိသၣ်တဂၤတဂၤ သုဘၣ်ကွၢ်ထွဲနီၤ. ဘၣ်မနုၤဃိသုကြၢးန့ၢ်က့ၤစ့အါလဲၣ်န့ၣ်နီၤ. သုဖိတဂၤဂၤန့ၣ် သုကွၢ်န့ၣ် လၢကျိၤလၢစ့ဒီဒူၣ်မးမ့ၢ်ဧါနီၤ. နဘၣ်ပှ့ၤန့ၢ်အ diaper ဒီးဖိသၣ်ဒီးဒိၣ်ထီၣ်ချ့နီၤ. လၢညါယဖိခွါဆံးခါန့ၣ်ယၤ, ယဖိခွါဆံးခါန့ၣ် Andrew န့ၣ်ယၤ, တလါတဘျီလီၤ ပဘၣ်လဲၤပှ့ၤန့ၢ်အီၤဆ့ကၤလီၤနီၤ. အဝဲဒိၣ်ထီၣ်ချ့ရၣ်ထံဧါနီၤ. တလါတဘျီဘၣ်လဲၤပှ့ၤန့ၢ်အီၤဆ့ကၤနီၤ. အဃိန့ၣ် အိၣ်ဒီးဒ်ဒီးဖိန့ၣ် စ့ဟးထီၣ်အါယဲနီၤ, နဘၣ်ပှ့ၤန့ၢ်အတၢ်အီၣ်တၢ်အီ အလိၣ်ဘၣ်တၢ်အကလုာ်ကလုာ် မျိုးမျိုးမ့ၢ်နီၤ. အဃိသတးန့ၣ် အဝဲန့ၣ် ပှၤဟံၣ်ဖိဃီဖိလၢအဖိအါဒီးန့ၢ်ဘၣ်က့ၤစ့အါဒီး ပသးခုစၢၤလီၤ ယအဲၣ်ဒိးစံးတၢ်န့ၣ်နီၤ. နာ်က့သ့ၣ်ဒ်ဝဲပဖိစှၤလီၤနီၤ, ပဖိအိၣ်လီၤခံဂၤလီၤနီၤ. တနံၤညါအံၤဒ်ဘၣ်သ့ၣ်သ့ၣ် ယက့ၤဒွးက့ၤကအါတစဲးနီၤ. ယတၢ်န့ၣ် အဝဲန့ၣ် 1099 လဲၣ်လဲၣ်လီၤနီၤ. ယတၢ်န့ၣ် ယတၢ်လၢအဝဲန့ၣ် W-2 န့ၣ်အိၣ်တဘ့ၣ်လီၤ. W-2 တဘ့ၣ်န့ၣ် 2 လါမ့ၢ် 3 လါန့ၣ် ကဲန့ၣ် 200,000 လီၤမ့ၢ်နီၤ. အဝဲန့ၣ် W-2 တဘ့ၣ်န့ၣ် မ့ၢ်အဂၤဆၢန့ၣ် ဒီဒူၣ်အိၣ်လၢသၢခါလွံၢ်ခါန့ၣ် အကဲလၢ 1099 လဲၣ်လဲၣ်လီၤ. မ်မ့ၢ်ကယက့ၤက့ၤချ့က့ၤအါတစဲး ခီဖျိလၢမဟိနံၤန့ၣ် ယတမၤဘၣ်တၢ်လၢ 5 လါ 6 လါညါမ့ၢ်နီၤ. ယတမၤဘၣ်တၢ် 5 လါ 6 လါန့ၣ် ပတဲဒ်လဲၣ် ယထုးထီၣ်သူကွံာ်ဝဲဒၣ် ယ saving သ့ၣ်လၢတၢ် ဘၣ်ဆၣ်ဒီးခဲမဟိနံၤန့ၣ် ယကဟ့ၣ်ပဒိၣ် tax မ့ၢ်အါစဲးနီၤ. မ့ၢ်ဝဲနမ့ၢ်ဟ့ၣ်အါန့ၣ် ဖျါလၢနတၢ်ဟဲနုာ်အါ, ဒီးနမ့ၢ်အဲၣ်ဒိးပှ့ၤဟံၣ်ပှ့ၤဃီအသီဧါ, နမ့ၢ်အဲၣ်ဒိးပှ့ၤတၢ်, နမ့ၢ်အဲၣ်ဒိးဟံးလိာ်စ့လၢ နကမၤမုၢ်ကျိၤဝဲၤကွာ်န့ၣ် ပှၤဟ့ၣ်နၤစ့အါမ့ၢ်နထံၣ်ဧါနီၤ. အဃိသတးန့ၣ် မ့ၢ်သ့န့ၣ် ယကမၤတုၤလၢဟံးလိာ်စ့န့ၣ်လၢအကကွဲၢ်န့ၣ် Okay နီၤ, အဃိန့ၣ် နတၢ်ဟဲနုာ်ဝဲဒၣ် 6,03,500 န့ၣ် နကဘၣ်ဟ့ၣ်ဆံးအါလဲၣ်နီၤ. တၢ်ဝဲန့ၣ်အိၣ် tax bracket မ့ၢ်နီၤ, tax bracket အိၣ်ဝဲဒၣ် နတၢ်ဟဲနုာ်မ့ၢ်အိၣ်ပှဲၤန့ၣ် နဘၣ်ဟ့ၣ်ဝဲဒၣ်ဆံးအါဆံးအါန့ၣ် အဝဲန့ၣ်အ bracket အိၣ်ဝဲဒၣ်လီၤ. တၢ်သ့ၣ်တဖၣ်န့ၣ် ယတရူထီၣ်န့ၣ်လၢၤဘၣ်. ယမ့ၢ်ရူထီၣ်ဒၣ်လဲာ်န့ၣ်နီၤ အရှုံးမ့ၢ်နီၤ, ဘၣ်မနုၤဃိ ပှၤဒွးဝဲဒၣ်လၢအ percentage ဆံးအါဆံးအါလဲၣ်ထံၣ်ဧါအဃိန့ၣ် ယမ့ၢ်တဲန့ၣ် အရှုံးခီလီလီအဃိန့ၣ် ယတအဲၣ်ဒိးတဲဘၣ်နီၤ. အညီကတၢၢ်လီၤ နမ့ၢ်လဲၤဒွး tax န့ၣ် သံကွၢ်ပှၤဒွးန့ၢ်နၤ tax န့ၣ် ရှဲကတၢၢ်လီၤမ့ၢ်ဧါနီၤ. ဘၣ်မနုၤဃိလဲၣ် ယတမ့ၢ်ပှၤဒွး tax နီၤ. ဒီးပှၤဒွး tax န့ၣ် ပှၤကွၢ်တၢ်အါမံၤမ့ၢ်နီၤ, တမ့ၢ်ထဲပှၤကွၢ်တၢ်ဟဲနုာ်ဒီးဖိ, မ့ၢ်ကန့ၣ်ဒ်နဟဲဒွးလၢယအိၣ်သ့ကိးဂၤဒဲးဝဲန့ၣ်မ့ၢ်ဧါနီၤ. ညီညီဖိဒီးမ့ၢ်ဧါ, ဖိမ့ၢ်အိၣ်ယဲၢ်ဂၤန့ၢ်ဘၣ်က့ၤပှဲၤအံၤ ကဲန့ၢ်ပှဲၤအံၤဒီး ညီဝဲန့ၣ် တလိၣ်လၢပှၤဒွးန့ၢ်သု tax သုကစၢ်မၤဘၣ်ဝဲန့ၣ်နီၤ. အဃိန့ၣ် တၢ်လၢပှၤဒွး tax ဒီးအဝဲန့ၣ် တမ့ၢ်လၢအဝဲန့ၣ် ယသ့ၣ်ညါနတၢ်ဟဲနုာ်ဒီးနဖိပှဲၤဂၤဒီး တဲဘၣ်လိာ်ညီဒ်တမ့ၢ်ဘၣ်မ့ၢ်နီၤ. နာ်က့သ့ၣ်နအိၣ်လၢကီၢ်စဲၣ်ဒီးညီနုၢ် အပူၤကွံာ်တနံၤတနံၤနဒွးန့ၣ် နတၢ်န့ၢ်ဆံးအါဆံးအါဖီခိၣ်ဒီး နတယာ်ဘၣ်လီၤမ့ၢ်နီၤ. နာ်က့တနံၤညါအံၤဒီး ဆိကမိၣ်လၢပှၤလၢအမၤ overtime သ့ၣ်တဖၣ်ဒီး လၢနံၣ်ခီၣ်ထံးဂၤန့ၣ် ပှၤ tax အတၢ်မ့ၢ် အဃိဒီး အဝဲသ့ၣ်ဒီးကက့ၤန့ၢ်ဘၣ်က့ၤဒီးစ့ဖဲန့ၣ်စဲးအဃိန့ၣ် ကန့ၢ်ဘၣ်အါတစဲးဖိမ့ၢ် အါတစဲးဖိ ဘၣ်ဆၣ်ဒီး ခါဆူမဲာ်ညါတန့ၢ်အီၤဒ်န့ၣ် အဝဲန့ၣ်တန့ၢ်ဘၣ်လၢၤဘၣ်. Okay, တၢ်သံကွၢ်အိၣ်ဒံးဧါ ဘၣ်ဃးဝဲဒၣ်လၢ tax အဂ့ၢ်အကျိၤဆၢအံၤန့ၣ် မ့ၢ်တအိၣ်ဘၣ်ဒီးနီၤ ယဆၢမုၢ်လၢ်လၢသုကဒွးဘၣ် text ဒီး သုကထံၣ်ဘၣ်ဒၣ်ကျိၣ်စ့နီၤ, ပှၤလၢတိာ်ပာ်လၢကပှ့ၤကါသ့ၣ်တဖၣ်ဒီးနီၤ သုတၢ်မုၢ်လၢ်ကလၢပှဲၤထီၣ်မ့ၢ်ဧါနီၤ, ဘၣ်ဆၣ်ဒီးလဲၤပှ့ၤကါန့ၣ်ပလီၢ်သးနီၤ, ကွၢ်ဒ်သု credit သ့ၣ်နီၤ, ကွၢ်ဒ်ဝဲဒၣ် စ့အအ့ၣ်သ့ၣ်နီၤ, ဒီးနမ့ၢ်လဲၤပှ့ၤကါန့ၣ် ပှၤအဲၣ်ဒိးဆါန့ၢ်နၤကတၢ်ကစဲးကရဲးဒီဒူၣ် တလိၣ်ပှ့ၤကြီတၢ်နီတမံၤဘၣ်နီၤ, ယလဲၤပှ့ၤကါလၢညါ ဆါန့ၢ်နၤမတၤဒုမတၤဒုလဲၣ် ယဆ့ၣ်နီၤကွၢ်မဲာ်သး ယတဲအီၤ ယမ့ၢ်လိၣ်ဘၣ် ယကပှ့ၤဝဲတဲဒီယံာ်တဂ့ၤ ယကနၣ်တကဲဘၣ် ယတဲ ပှၤဆါန့ၢ်နၤမၤတပ့ၢ်နီၤ, တၢ်လၢအံၤဒီး ပဖျိကၠိလၢ marketing မ့ၢ်နီၤ, ပှၤတဂၤလၢဟဲစွဲးနၤ ဟဲဆါန့ၢ်နၤ ပသ့ၣ်ညါဘၣ်စၢၤလံမ့ၢ်နီၤ, အဃိန့ၣ် တဲတဂ့ၤ ယမ့ၢ်လိၣ်ဘၣ် ယကတဲပၠးတဝဲသုတဲလၢတၢ်ဆၢကတီၢ်တဂ့ၤ အဃိန့ၣ် သုမ့ၢ်လဲၤပှ့ၤကါန့ၣ် ပလီၢ်သးနီၤ, အါနၢ်တဂ့ၤနၢ်ဟူဧါ, ပှၤကဟဲဆါကြီန့ၢ်သုတၢ်ဒီဒူၣ်ဒီထၢနီၤ, လၢသုပှ့ၤကါတခိၣ်အမဲာ်ညါန့ၣ် ကမၢနပှ့ၤမတၤဒုမတၤဒုကန့ၣ်သ့ၣ်နထံၣ်ဧါနီၤ, အဃိန့ၣ်တမံၤနီၤ ဒီးဒီပုၢ်ဝဲၢ်လၢကပှ့ၤပှ့ၤဃီသ့ၣ်တဖၣ်နီၤ, ကတဲပၠးစ့ၢ်ကီးဝဲဒၣ်သုနီၤ, သုမ့ၢ်ကပှ့ၤပှ့ၤဃီန့ၣ်နီၤ, အိၣ်ခိးဝဲဒၣ်လၢနဒွး tax ဝဲဝံၤ, ဘၣ်မနုၤဃိလဲၣ်, နကပှ့ၤဝဲဒၣ်ဟံၣ် နကဟံးလိာ်ဝဲဒၣ်စ့န့ၣ် ပှၤကကွၢ်ဝဲဒၣ်ဒ်သိး နတၢ်ဟဲနုာ်ခံနံၣ်မ့ၢ်ဧါနီၤ, ခံနံၣ်အဘူးကတၢၢ်အဃိသတးန့ၣ် တနံၤညါအံၤ ဒီးအပူၤကွံာ်တနံၣ်နီၤ, တနံၤညါအံၤစံးတၢ်န့ၣ် 2025 တၢ်ဟဲနုာ်န့ၣ် နကဘၣ် proof ဝဲဒၣ်လၢ န W-2 နလဲၤဒွး tax အလံာ်အလဲၢ်သ့ၣ်မ့ၢ်ဧါနီၤ, အဃိသတးန့ၣ် ဒီပုၢ်ဝဲၢ်လၢအဝဲန့ၣ် သးအိၣ်ပှ့ၤဟံၣ်ပှ့ၤဃီသ့ၣ်တဖၣ်အီၤဒ်န့ၣ်နီၤ, သုကဘၣ်အဝဲန့ၣ် အိၣ်ခိးဝဲဒၣ်လၢသု ဒွးဝဲဒၣ်သု tax တခါအံၤဝံၤ ဘျီန့ၣ် သုလဲၤမၤကွၢ်ဝဲဒၣ် pre-approve နီၤ, အဃိန့ၣ် ပှၤလၢအအိၣ်လၢ Minnesota ပူၤသ့ၣ်တဖၣ်နီၤ, သုဆဲးကျၢယၤသ့ ဘၣ်ဃးလၢတၢ်ပှ့ၤဟံၣ်ပှ့ၤဃီတပၤန့ၣ်နီၤ, ယမၤစၢၤဒၣ်လၢအဂ့ၤကတၢၢ်လီၤနီၤ, ယလီတဲစိန့ၣ် 587828663 နီၤ, ဒီး ဒီပုၢ်ဝဲၢ်နီၤ သုဟံးပာ်ယ phone နီၣ်ဂံၢ်သ့ သုစ့ဃာ်သ့နီၤ, ဘၣ်ဆၣ်ဒီးကိးကြီကီတဂ့ၤနီၤ, တနီၤနီၤဒီးမိၣ်သးအူကလံၤနီၤ, ဒီး မိၣ်သးအူကလံၤခါဒီး ပဘၣ်သးအူကလံၤလီၤ တၢ်ဆၢကတီၢ်မ့ၢ်အိၣ်ဒၣ်နီၤ, ဘၣ်ဆၣ်ဒီးတဘျီခီန့ၣ် နကိးဝဲန့ၣ် နကတဲလိာ်ခိၣ်လိာ်ကွဲဒၣ်လၢအံၤတၢ်ဆၢကတီၢ်တအိၣ်နီၤ, ယဘၣ်စံၣ်ဝ့ၤဝီၤလၢတၢ်ဖံးတၢ်မၤနီၤ, အဃိန့ၣ် ကိးယၤလၢနကပှ့ၤဟံၣ်ဧါ ကိးယၤလၢအဝဲန့ၣ် တၢ်လၢမ့မ့ၢ်လၢအရ့ဒိၣ်မ့ၢ်နီၤ မ့ၢ်ဧါနီၤ, စးဒီးမ့ၢ်အိၣ်ဒီးမိၣ်သးအူကလံၤခါဒီး ဟဲကွၢ်ယၤလၢ live stream န့ၣ်ဝံၤလီၤ. မ့ၢ်ဧါနီၤ, မ့ၢ်မိၣ်သးအူကလံၤခါန့ၣ် ဟဲကွဲးလီၤလၢ comment ပူၤန့ၣ် နၢ်ဟူဧါနီၤ, မ့ၢ်ဃိလဲၣ် ပှၤမ့ၢ်ကိးယၤတနံၤ ယဲၢ်ဂၤဃုဂၤလၢကအူကလံၤအဂီၢ်ဒီး ယမၤပ့ၢ်လၢၤဝဲလဲၣ် မ့ၢ်ဧါနီၤ, အဃိန့ၣ် ဘၣ်ဒိသူၣ်ဒိသးမ့ၢ်နီၤ, တမ့ၢ်လၢပာ်ဒိၣ်ပာ်ထီသးဘၣ်နီၤ, ကဲဒၣ်လၢအဝဲန့ၣ် သုသ့ၣ်ညါလီၤမ့ၢ် သုဝဲစ့ၢ်ကီးနာ်က့ သုလဲၤဖံးလဲၤမၤလီၤမ့ၢ်ဧါနီၤ, အဝဲန့ၣ် သုအိၣ်ဒီးတၢ်ဖံးတၢ်မၤ သုမ့ၢ်က့ၤလၢဟံၣ်ဒီး ဘၣ်ကွၢ်ဒံကွၢ်ဖိဖီအီၣ်တ့ၤအီၣ်န့ၣ်နီၤ, အူကလံၤချုးဧါ အူကလံၤတချုးဘၣ်မ့ၢ်ဧါနီၤ, အဃိသတးန့ၣ် ဘျီခီဒီးပှၤကိးယၤဒီး မ့ၢ် ယမ့ၢ်တဖီၣ်ဘၣ်ဒီး မ့ၢ်ဘၣ်ဖုတၢ်ရ့ဒိၣ်ဧါနီၤ, ယဖီၣ်ဒီးပှၤမိၣ်သးအူကလံၤဂၤဒီးလၢအံၤဒီး တဘျီတခီၣ် အဝဲတခီန့ၣ် ယဟးဒီးသရၣ်ဒိၣ်ဝဲနီၤ, ယလဲၤဆှၢသရၣ်ဒိၣ်အဝဲ တဘျီတခီၣ်ဒီးအဝဲ သရၣ်ဒိၣ်ဒီးတၢ်ဖံးတၢ်မၤအါနီၤ, ဘျီန့ၣ် phone တဖျၢၣ်ဟဲန့ၣ် ဟဲန့ၣ်လဲၤလိနီၤ, ဘျီယတဖီၣ်ဘၣ်နီၤ, သရၣ်တဲဟ့ၣ်နၤ ယဖိသၣ်ခွါကိးနၤဝဲ ယတဲဖိသၣ်ခွါကိးယၤနီၤဘၣ်နီၤ, ဘျီန့ၣ် ယဖီၣ်ထီၣ်န့ၣ် ကဲ ပှၤဟးအူကလံၤန့ၣ်နီၤ, နမ့ၢ်အိၣ်လၢ state ဃါဃၢၤအီၤဒ်န့ၣ် အဝဲန့ၣ် ဘၣ်ဃးလၢတၢ်ပှ့ၤပှ့ၤဃီဒ်န့ၣ် နဃုစးပှၤလၢ အ license အိၣ်လၢန state မ့ၢ်နီၤ, ဘၣ်မနုၤဃိ state တဘ့ၣ်တဘ့ၣ်န့ၣ် တၢ်ဘျၢကလီၤဆီအိၣ်တစဲးစဲးဒ်မ့ၢ်ဧါနီၤ, ဒီးတမံၤန့ၣ် တလဲလဲယမၤစၢၤနၤတသ့ဘၣ်မ့ၢ်နထံၣ်ဧါ, နာ်က့နမ့ၢ်အိၣ်လၢ Minnesota state ပူၤ ယဲယ license အိၣ်ဖဲအံၤမ့ၢ်နထံၣ်ဧါ, အဃိန့ၣ် နမ့ၢ်ကိးယၤဒီး ယမၤစၢၤနၤသ့ တဲစၢၤနၤသ့မ့ၢ်ဧါနီၤ, အဃိန့ၣ် နမ့ၢ်အိၣ်လၢ state ဃါဃၢၤန့ၣ် လီၤဂာ်လၢနမၤလၢာ်ဂီၤယတၢ်ဆၢကတီၢ် လီၤဂာ်လၢယမၤလၢာ်ဂီၤနတၢ်ဆၢကတီၢ်စ့ၢ်ကီးလီၤမ့ၢ်ဧါနီၤ, အဃိန့ၣ် အိၣ်ဝဲဒၣ်ဒ်န့ၣ် okay. Hello လံကံ လံကံဧါ နမံၤန့ၣ် တၢ်မံၤမ့ၢ်နကွဲးထီၣ်ခိလၢပယီၤ ကလၤဝါကျိာ်န့ၣ် အသီၣ်တမံၤတပၤဒီး ဘျီခီ ဘၣ်ဘျီခီ ယမ့ၢ်သံကွၢ်ဘၣ်မံၤန့ၣ် ဘၣ်မ့ၢ်လၢပှၤပဒီးန့ၢ်ယၤ ပှၤ spelling န့ၢ်ယၤမ့ၢ်နီၤ, မ့မ့ၢ် spelling အီၤန့ၣ် ဟးကိးန့ၣ် အသီၣ်ကြီလီၤနီၤ. Okay လဲၤဒွး tax နၢ်ဟူဧါ, လဲၤဒွး tax ဒီးအဝဲန့ၣ် သုမ့ၢ်ထံၣ်စ့ဘိၣ်ဒီးသူအီၤလၢာ်တဂ့ၤနီၤ, ပာ်ဃာ်ဒ်လၢအဂ့ၢ်ဂီၢ်အူအဂီၢ်မ့ၢ်ဧါနီၤ. တၢ်လၢစ့န့ၣ် နအိၣ်လၢအမဲရကၤဝဲန့ၣ် ထီဘိန့ၣ် နဘၣ်ပာ်ဃာ်စ့လၢအဂ့ၢ်ဂီၢ်အူအဂီၢ်နီၤ, emergency saving ကဘၣ်အိၣ်ဝဲဒၣ်, ပှၤလၢကပှ့ၤကါနီၤ မ့ၢ်တၢ်ရ့ဒိၣ်စ့ၢ်ကီးနီၤ, တၢ်လၢကါသ့ၣ်မတၤသ့ၣ်လဲၤထီၣ်က့ၤလီၤအဂီၢ်ဒီး မ့ၢ်တၢ်ရ့ဒိၣ်, ကပှ့ၤကါသ့ၣ်မတၤသ့ၣ်ဒီး ကွၢ်စ့အ့သ့ၣ်နီၤ, သု credit သ့ၣ်နီၤ, သုမ့ၢ်လဲၤပှ့ၤကါဒီးလဲၤဒီးပှၤလၢအသ့ၣ်ညါနၢ်ပၢၢ်ဒီးအကျၢၤတၢ်နီၤ, ခဲကနံၣ်န့ၣ် ပှၤကဟးဆါကြီန့ၢ်သုတၢ်ဒ်အံၤဒ်ဘၣ်နီၤ, လၢညါယဝၤလဲၤပှ့ၤကါန့ၣ်ယၤ, လဲၤပှ့ၤကါန့ၣ် အစ့အ့န့ၣ် ဆံးအါလဲၣ်, အစ့အ့န့ၣ် 8% ယၤန့ၣ်ယၤ, ယသးပှံၢ်ထီၣ်ဒၣ်နီၤ, တၢ်မိၣ် အဝဲန့ၣ် ယပှ့ၤကါန့ၣ်ယၤ ယစ့အ့န့ၣ် 3% လီၤနီၤ, 3%, 3% ဝဲလဲၣ်, zero, zero, နာ်က့ယပှ့ၤလၢ COVID, COVID လီၤသီသီဖဲန့ၣ်အီၤဒ်န့ၣ် စံးပှၤယလီၤထံၣ်ဧါ, ဘၣ်န့ၣ် ကါ dealer သ့ၣ်ဘၣ်ယိၣ်လၢအဆါကါထွဲဘၣ်မးထံၣ်ဧါ, ဘျီမၤဒၣ်စ့အ့လၢ zero နီၤ, ယပှ့ၤယကါတခိၣ်န့ၣ် zero နီၤ, ယကါတခိၣ် ယကါ 2019 Honda တခိၣ်န့ၣ်ယၤနီၤ, ယပှ့ၤကါသီတခိၣ်လံ နာ်က့တၢ်တခိၣ်န့ၣ် တဆါဘၣ်တၢ်တခိၣ်န့ၣ် ယသးခိၣ်မ့ၢ်ဝဲနီၤ, သၢကလီၢ်, သၢကလးဘျဲၣ်န့ၣ်ယၤနီၤ, ယဘၣ်လီလၢသလါသၢပီၤလီၤနီၤ, သလါသၢပီၤန့ၣ် ယလီၤဘှဲဘှဲ တၢ်ဘၣ်မုၢ်ဃၢ်အအ့ၣ်တအိၣ်န့ၣ်နီၤ, တလိၣ်လီၤတူာ်တၢ်အအ့ၣ်တအိၣ်ဒီး မၤဘှဲဘှဲသ့ၣ်နီၤ, ဘၣ်ဆၣ်ဒီး လၢယပှ့ၤဟံၣ်ခါအီၤဒ်န့ၣ် ဒ်သိးယဟံးလိာ်စ့ကန့ၢ်အါန့ၣ် ယလီၤတူာ်ကွံာ်ဖဲန့ၣ် အိၣ်တ့ၢ်ဝဲဒၣ်ယဲၢ်မွဲဖဲန့ၣ် လီၤတူာ်ကွံာ်နီၤ, အဃိန့ၣ် ပှ့ၤကါန့ၣ်ပလီၢ်သးနီၤ, လၢပှၤလၢကပှ့ၤပှ့ၤဃီသ့ၣ်တဖၣ်န့ၣ်နီၤ, ဒွး text မ့ၢ်ဝံၤဒီးကိးယၤ okay, လၢ Minnesota ကီၢ်စဲၣ်ပူၤန့ၣ်နီၤ, သုအိၣ်လၢ Marshall သုအိၣ်လၢ Worthington သုအိၣ်လၢဖဲလဲၣ်ဖဲလဲၣ်န့ၣ်နီၤ, လၢအံၤနဖးပျဲၢ် မၤန့ၢ်နၤသ့ကၠီလီၤနီၤ, အဃိသတးန့ၣ် သုဒွး text မ့ၢ်ဒီးသုကိးယၤ, ယကမၤစၢၤသု pre-approve နီၤ, စံးတၢ်န့ၣ် pre-approve န့ၣ် နကပှ့ၤဟံၣ်န့ၣ် အဆိကတၢၢ်နဘၣ်သ့ၣ်ညါလၢ နဟံးလိာ်စ့န့ၣ်ဆံးအါလဲၣ်မ့ၢ်ဧါ, အနံၤမးန့ၣ် နကွၢ်ဟံၣ်လၢနစ့ကၠဲးမးမ့ၢ်ဧါ, မ့တမ့ၢ် ဟးကွၢ်ဟံၣ်လိာ်စ့ကန့ၢ်ဆံးအါလဲၣ် မ့ၢ်တသ့ၣ်ညါန့ၣ် မ့ၢ်နကွၢ်ဟံၣ်န့ၣ် အပှ့ၤဆံးတလၢာ် ဒိၣ်တလၢာ် တဘၣ်လီၢ်ဘၣ်စးဘၣ်မးထံၣ်ဧါ, အဃိန့ၣ် ဒုးသ့ၣ်ညါယၤနီၤ, ကမၤစၢၤသုလၢအဂ့ၤကတၢၢ်, နၤလၢအဂ့ၤကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤဒဲးနီၤ, ဒီးမ်သုကကျ့ tax ဒီး ကန့ၢ်ဘၣ်ဝဲဒၣ်စ့ချ့ချ့န့ၣ်တက့ၢ်နီၤ, သူအီၣ်လဲၣ်တဂ့ၤနၢ်ဟူဧါနီၤ, မ့ၢ်န့ၢ်ဘၣ်စ့န့ၣ်နီၤ, ယၤယအိၣ်န့ၣ် စုသးဂ့ၤကိးနံၤဒဲးနီၤ, လၢညါခါအီၤဒ်န့ၣ် online တအိၣ်နီၤ, မ့ၢ်စ့မ့ၢ်သးဂ့ၤအီၤဒ်န့ၣ် လဲၤဘၣ်လဲၤ shopping အီၤစ့လၢာ်, တဘျီညါအံၤနအိၣ်လၢဟံၣ်ပူၤနာ်က့စ့လၢာ်လီၤနီၤ, ကွၢ်လီၤ Amazon န့ၣ် ခွဲးခွဲးခွဲးဝဲ ခွဲးထၢနုာ်လၢခး ခွဲးထၢနုာ်လၢန့ၣ်, ဖဲန့ၣ်န့ၣ် တပီၢ်တပီၢ်ဘျဲၣ် တပီၢ်တပီၢ်ဘျဲၣ် အါတခါအံၤတညီဘၣ်နီၤ, အဃိန့ၣ် ယၤနာ်က့ဘၣ်မၤဂ့ၤထီၣ်က့ၤစံးကါယံၤလီၤနီၤ, okay, စ့မ့ၢ်န့ၣ်န့ၣ် သူအီၣ်လဲၣ်တဂ့ၤနၢ်ဟူဧါ, ဆူဃာ်ဒ်ဂ့ၤဂီၤအူအဂီၤ okay. နၤလၢအဂ့ၤကိးဂၤဒဲးနီၤ, နၤလၢအဂ့ၤကိးဂၤဒဲး, share ဝဲဒၣ် video ဝဲအံၤနီၤ, ဘၣ်ဃးဒၣ်လၢ tax တၢ်ဂ့ၢ်တၢ်ကျိၤန့ၣ် တၢ်သံကွၢ်မ့ၢ်အိၣ်ဒီးကွဲးလီၤဝဲဒၣ်လၢဖဲအံၤနီၤ, အဝဲန့ၣ် ယကဃုသ့ၣ်ညါအါထီၣ်ဒီး ဟ့ၣ်ခီဟ့ၣ်နီၤဝဲဒၣ်သုသ့နီၤ, အဃိန့ၣ် အဝဲန့ၣ်မ့ၢ်ဒုးသ့ၣ်ညါဝဲဒၣ်သုကၠံလီၤနီၤ, နၤလၢအဂ့ၤကိးဂၤဒဲး. ကဲ, နၤလၢအဂ့ၤဒီပုၢ်ဝဲၢ်လၢ YouTube သ့ၣ်တဖၣ်နီၤ, နၤလၢအဂ့ၤကိးဂၤဒဲးနီၤ.